ဆိကတၢၢ်န့ၣ် သးခုစံးဘျုးဘၣ်ဝဲဒၣ်ကစၢ်ယွၤအဘျုးအဖှိၣ်ဒိၣ်မး လၢမၤဘၣ်ဒၣ်တၢ်ဂ့ၤ လၢယဂီၢ်အဃိန့ၣ် ယစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးတဂီၤညါအံၤစ့ၢ်ကီး ယဒိးန့ၢ်ဘၣ်ဒၣ်တၢ်ခွဲးတၢ်ယာ် လၢပပၢ်သရၣ်ဒိၣ်ဟ့ၣ်ခွဲးယာ်ယၤလၢ ယကဘၣ်အံးယသး လၢယတၢ်လဲၤခီဖျိအဂ့ၢ်အဃိန့ၣ် ယစံးဘျုးဘၣ်စ့ၢ်ကီး ပၢ်သရၣ်ဒိၣ် ဒီးယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးလၢ ဟ့ၣ်ခွဲးဟ့ၣ်ယာ်ယၤလၢ ယကအံးဘၣ်ယသးအဃိန့ၣ်လီၤ. လၢယတၢ်လဲၤခီဖျိအပူၤန့ၣ် တဂီၤညါအံၤဘၣ်နီၤ လၢယသးသမူအတၢ်လဲၤကျဲလၢကစၢ်ယွၤဆှၢခီဖျိတ့ၢ်ယၤန့ၣ် တၢ်ဂ့ၢ်န့ၣ်ယပာ်လီၤဝဲဒၣ်လၢ လၢယွၤအဘျုးအဃိဘၣ်နီၤ လၢယွၤအဘျုးအဃိ အဆိကတၢၢ်ယမ့ၢ်တဲန့ၣ် ယမံၤဘၣ်နီၤ ယမံၤန့ၣ် လၢယနီၢ်ဆံးအခါန့ၣ် ပှၤကိးယၤလၢလါဃိာ်မူဘၣ်နီၤ လါဃိာ်န့ၣ်မ့ၢ်ဝဲဒၣ်လါနွံလါတလါဘၣ်နီၤ ဘၣ်ဒ်န့ၣ် ယပၢ်န့ၣ်တဲဝဲဒၣ်လၢ နိၣ်ဖျဲၣ်လါဃိာ်အဃိန့ၣ်ဒီး နဂၤပှၤကိးန့ၣ် နမံၤလၢဝၤစိၤမူဒီး ဝၤစိၤလါဘၣ်နီၤ ဘၣ်ဒီးယမံၤန့ၣ်လဲၤအိၣ်ခံယူၢ်ဘၣ်နီၤ ယမံၤလဲၤအိၣ်ခံယူၢ် ဘၣ်ဒ်န့ၣ် ယထီၣ်မုၢ်စူၣ်န့ၣ် ယဖျိထီၣ်န့ၣ် ယဖျိထီၣ်လၢလါဃိာ်လီၤ ယဖျိထီၣ်လၢလါဃိာ် ဘၣ်ဆၣ်သနာ်က့န့ၣ် ယလဲၤအါ နဂၤဘၣ်နီၤ ယကလဲၤထီၣ်ကဒီးလၢအနဂၤတီၢ်ကၠိဘၣ်ဒ်န့ၣ် ယလဲၤဟ့ၣ်ထီၣ်ယမံၤလါဃိာ်ဘၣ်ဒ်န့ၣ် သရၣ်မုၣ်ဖဲန့ၣ် အကွဲးယမံၤလၢလါဃိာ်တဘၣ်ဘၣ် ယၤမးယပီမးတဘၣ်ဘၣ် နဂၤ လါဃိာ်ဘၣ်နီၤ ဘၣ်ဒီးသရၣ်မုၣ်ဖဲန့ၣ် ကွဲးတက့ၢ်န့ၣ်လၢလါရိမူ ဘၣ်ယမံၤအိၣ်ဖျိခဲကနံၣ်အံၤဘၣ်နီၤ လၢယမံၤတဖျၢၣ်အဃိန့ၣ် တၢ်ကီတၢ်ခဲန့ၣ်အိၣ်ထီၣ်ဘၣ်နီၤ ယဝဲၢ်အနဂၤ သရၣ်မုၣ်လၢခံန့ၣ် အဝဲသးကလဲၤဟံးလီၤတတီၤအီၤလဲၤမးဘၣ်နီၤ ယမံၤလၢအဲၣ်ဒိးစူစ့အကိန့ၣ် အိၣ်လၢဝၤစိၤမူအဃိန့ၣ် ပှၤဘၣ်မၤဘၣ်လီၤယမံၤလီၤ ဘၣ်ဆၣ်သနာ်က့န့ၣ် တၢ်ခဲလၢာ်ဘၣ်ဘျီးဘၣ်ဒါဒၣ် ဒီးယမံၤန့ၣ်ခဲန့ၣ် အိၣ်တ့ၢ်ဒၣ် လါရိမူဘၣ်နီၤ မ့ၢ်လၢဟံၣ်ဒီးအါဒၣ်တက့ၢ် ပှၤကိးယၤလၢ အနဂၤဝၤစိၤဝၤစိၤလီၤဘၣ်နီၤ မ့ၢ်ဒၣ်လၢကစၢ်ယွၤဘျုးအဖှိၣ်အဃိန့ၣ် အန့ၣ် ယဒိးန့ၢ်ဘၣ်ဒၣ်မံၤဒ်သိးအံၤဘၣ်နီၤ ယမံၤန့ၣ် နတၢ်အိၣ်ဖှိၣ်သရၣ်န့ၣ် ကးယၤဘၣ်နီၤ တဲနမံၤတဖျၢၣ်န့ၣ်ဒီးတမုာ်ဘၣ်ဒီး နတၢ်ခီပညီလၢတအိၣ်ဘၣ်ဒီး ဘၣ်ယတဲဆၢက့ၤအီၤဘၣ်နီၤ ယတဲလၢ ယမံၤန့ၣ်အခိၣ်တီန့ၣ်လါပာ်ဘၣ်နီၤ လါန့ၣ်အဝဲန့ၣ်ကဘၣ်ဟ့ၣ်ထီၣ်ဝဲဒၣ်တၢ်ကပီၤဘၣ်နီၤ ယတဲဆၢက့ၤန့ၣ်စ့ၢ် ဒ်န့ၣ်အသိး ဒ်တၢ်သးဝံၣ်ဖိစံးဝဲဒၣ် ပမ့ၢ်တအိၣ်မူဘၣ်နံၣ်လၢကထိကလးဘၣ်ဆၣ်သနာ်က့ဒီး ပကဘၣ်လဲၤခီဖျိဘၣ်ဒၣ် တၢ်လွဲၢ်သ့ၣ်တဖၣ်န့ၣ် အါမးဒၣ် မိၢ်ပၢ်သရၣ်သမါဒီးပဒီပုၢ်ဒီဝဲၢ်လၢဆ့ၣ်နီၤဝဲဒၣ်လၢသရိာ်စိမိၤဖံသ့ၣ်တဖၣ် တနီၤနီၤန့ၣ် ကဘၣ်လဲၤခီဖျိဝဲဒၣ်တၢ်လွဲၢ်အါမးလၢအသးသမူအတၢ်လဲၤခီဖျိအပူၤလံ. ဒီးယနီၢ်ကစၢ်ဒၣ်ယဲစ့ၢ်ကီး တဂီၤညါအံၤလၢ ကဟ့ၣ်ဝဲဒၣ်တၢ်ဟ့ၣ်ခီဟ့ၣ်နီၤဘၣ်ဃးဒီးတၢ်ယူးယီၣ်သးန့ၣ် ယပာ်လီၤဝဲဒၣ်လံာ်စီဆှံသၢတီၤဘၣ်နီၤ. တၢတတီၤန့ၣ် ဘၣ်ဃးဒၣ်ဒီးလံာ်တၢ်ကတိၤဒိအဆၢဒိၣ် 4 အဆၢဖိ 7 တုၤလၢ 9 ဘၣ်နီၤ. တကတီၢ်ညါအံၤမ့ၢ်ဝဲဒၣ်ယတၢ်လဲၤခီဖျိလၢအမ့ၢ်ဝဲဒၣ် တၢ်မၤလိမၤဒိးအကတီၢ်ဘၣ်နီၤ. လံာ်တၢ်ကတိၤဒိအဆၢဒိၣ် 4 အဆၢဖိ 7 တုၤလၢ 9, တၢ်ခိၣ်ကျၢၢ်န့ၣ် မ့ၢ်တၢ်ကူၣ်သ့လီၤ. မၤန့ၢ်တၢ်ကူၣ်သ့တက့ၢ်. ဒီးမၤန့ၢ်တၢ်ကူၣ်တၢ်ဆးလၢနမၤတၢ်ခဲလၢာ်န့ၣ်တက့ၢ်. ပာ်ထီၣ်ထီအီၤတက့ၢ်, ဒီးကပာ်ထီၣ်ထီနၤလီၤ. တုၤနဖိးအီၤဒီး ကမၤလၤကပီၤနၤလီၤ. ကဟ့ၣ်နခိၣ်လၢခိၣ်ကျီအဃံအလၤ, ကဟ့ၣ်နၤလၢခိၣ်သလုးအဃံအလၤလီၤ. ဘၣ်ဃးလၢတၢ် လံာ်စီဆှံတဆၢအံၤန့ၣ် လၢယမၤလိတၢ်ကတီၢ်န့ၣ် ယပာ်ဒ်အမ့ၢ်ယမီထိၣ်အသိး, ဘၣ်မနုၤလၢအဃိလဲၣ်န့ၣ် လၢယနီၢ်ဆံးဆံးအခါန့ၣ် ဒ်သိးလၢ အန့ၣ် သရၣ်မုၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်ဟဲသိၣ်လိနဲၣ်ယူၤပှၤလၢ တၢ်ကိၢ်ခါတၢ်မၤလိန့ၣ် အဝဲသ့ၣ်တဖၣ်န့ၣ် ကၠိမ့ၢ်ပျၢ်အဆၢကတီၢ်ဘၣ်နီၤ, ကၠိမ့ၢ်ပျၢ်အဆၢကတီၢ်န့ၣ် အဝဲသ့ၣ်တဖၣ်ဘၣ်တၢ်မၤလၤကပီၤအီၤ, ဘၣ်တၢ်ဒ်လံာ်ထီၣ်လၢ ဖီကီၢ်သ့ၣ်တဖၣ်န့ၣ် ယသဘီကၢ်ဘၣ်နီၤ, ယဆၢမုၢ်လၢ်လၢယမ့ၢ်ဒိၣ်ထီၣ်န့ၣ် ယကဒိးန့ၢ်ဘၣ်ဒၣ်ဘၣ်နီၤ. အဃိဒီးလၢနဂၤယထီၣ်မုၢ်စူၤ, ယထီၣ်မုၢ်စူၤထီၣ်ဝဲဒၣ်တတီၤတတီၤန့ၣ် ယဖျိထီၣ်ဝဲဒၣ်, ဒီးယမ့ၢ်တဲန့ၣ်လၢယဒီပုၢ်ဝဲၢ်အကျါန့ၣ် ယဘၣ်ဆိၣ်ဂ့ၤကတၢၢ်ဘၣ်နီၤ. လၢယဒီပုၢ်ဝဲၢ်အကျါန့ၣ် ယဘၣ်ဆိၣ်ဂ့ၤကတၢၢ် ဘၣ်မနုၤအဃိလဲၣ်န့ၣ် ယဝဲၢ်လၢယဖီခိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ယဝဲၢ်လၢယဖီခိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ထီၣ်ကၠိန့ၣ် ပတုာ်ဘၣ်ကၠိဘၣ်နီၤ. ယၤန့ၣ်စးထီၣ်လၢမုၢ်တနံၤလၢယထီၣ်ကၠိန့ၣ် တုၤလၢခဲကနံၣ်အံၤန့ၣ် ယပတုာ်ဘၣ်ကၠိနီတနံၤဒံးဘၣ်. ဒီးလံာ်လဲၢ်သ့ၣ်တဖၣ်စ့ၢ်ကီးန့ၣ် ယတယံၤလၢၤအီၤဘၣ်ဘၣ်နီၤ. ဒ်န့ၣ်အသိး, ဒီးလၢယွၤမၤတၢ်ဒိၣ်လၢယဃိန့ၣ် ဖဲလၢယနီၢ်ဆံးအခါန့ၣ် ယပလၢၢ်ဘၣ်ဒၣ်လၢကစၢ်ယွၤန့ၣ်ဟ့ၣ်ဝဲဒၣ် ယၤလၢပၤရမံၤလၢ ယမ့ၢ်ဒိးထီၣ်န့ၢ် ယအဲၣ်ဒိးမၤဒၣ်ကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤဘၣ်နီၤ. လၢယအိၣ်ဝဲဒၣ် 14 နံၣ် ယၤ ယမံမံဘၣ်နီၤ, ယမံမံန့ၣ် ယပာ်ဝဲဒၣ် လံာ်စီဆှံလၢယခိၣ်ထးလၢယအိၣ်ဝဲဒၣ်န့ၣ် 14 နံၣ်. ဘၣ်ဒ်န့ၣ် တဘျီန့ၣ်ဘၣ်နီၤ, တဘျီန့ၣ် ယမၤတကဲဘၣ်နီၤ, ယမၤတကဲ ယမိၢ်ယပၢ်သ့ၣ်တဖၣ်ဃ့ဘါထုကဖၣ်လၢယဂီၢ်, ယနီၢ်ကစၢ်ဒၣ်ယဲဒ်ဖိသၣ်အသိးဘၣ်နီၤ, ဒ်ဖိသၣ်အသိးန့ၣ် ယဃ့ဘါထုကဖၣ်လၢကစၢ်ယွၤအအိၣ်, ဘၣ်ဒ်န့ၣ် တနၤန့ၣ် အနဂၤတၢ်ကိၢ်ထီၣ်ပသ့ဘၣ်နီၤ, တၢ်ကိၢ်ထီၣ်ပသ့ဘၣ် ယဃ့ဘါထုကဖၣ်ဘၣ်နီၤ, ယဃ့ဘါထုကဖၣ်ဘၣ်ဒ်န့ၣ်ဒီး အန့ၣ် ဖဲန့ၣ်အခါယအိၣ်ဒံးဒၣ်နံၣ် 10 လီၤဘၣ်နီၤ, ယပလၢၢ်ဘၣ်ဒၣ်လၢတၢ်မံမီၢ်ပူၤန့ၣ် ယထံၣ်ဘၣ်ဒၣ်လၢ အန့ၣ် မူခိၣ်ကလူးဘၣ်နီၤ, မူခိၣ်ကလူးန့ၣ် အဝဲ လၢယတၢ်မံမီၢ်ယတၢ်တထံၣ်ဘၣ်လီၤဘၣ်နီၤ, လၢတၢ်မံမီၢ်ယထံၣ်ဝဲဒၣ်လၢပှၤဝါတဂၤန့ၣ် ဟဲဆ့ၣ်နီၤလၢယခိၣ်ထးဘၣ်ဒ်န့ၣ်ဒီး တၢ်ဟံးထီၣ်ကွံာ်ဝဲဒၣ် တၢ်ဆူးတၢ်ဆါတၢ်ကိၢ်လၢအအိၣ်လၢယလိၤခဲလၢာ်ဘၣ်နီၤ. ဖဲန့ၣ်အဆၢကတီၢ်ဘၣ်န့ၣ် ယပၢၢ်ထီၣ်ဒၣ်လၢအဂီၢ်ဘၣ်ဒ်န့ၣ် တၢ်ကိၢ်တၢ်ဆူးတၢ်ဆါလၢအအိၣ်လၢယလိၤသ့ၣ်တဖၣ်န့ၣ် ဟါမၢ်ဝဲဒၣ်ဘၣ်နီၤ. အဃိဒီး အဖိသၣ်တၢ်ထုကဖၣ်ဒၣ်လဲာ်န့ၣ် ကစၢ်ယွၤဒိကနၣ်သ့အသိးန့ၣ် ပဝဲလၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ဃ့တၢ်လၢကစၢ်ယွၤအအိၣ်န့ၣ် ကစၢ်ယွၤကမၤလၢပှဲၤန့ၢ်ပှၤသပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးလၢယတၢ်မၤလိမၤဒိးအပူၤန့ၣ် ယမၤလိဘၣ်ဒၣ်တတီၤဘၣ်တတီၤ, ဒီး ခီဖျိလၢထံကီၢ်တၢ်အိၣ်သးအဃိန့ၣ် ပဘၣ်ဃ့ၢ်ဒၣ်ဘၣ်နီၤ, လၢ 2022 ဖဲန့ၣ်ကဘၣ်ဃ့ၢ်ဒၣ်, တၢ်လၢယၤန့ၣ် ယွၤမၤတၢ်ဒိၣ်လၢယဂီၢ်လီၤ. မ့တမ့ၢ်လၢ အန့ၣ် ပမ့ၢ်တဃ့ၢ်မှံဟးဖျိးဘၣ်န့ၣ် ယသူၣ်ဘုတသ့အီၤ, ယနဂၤ ယကူးဘုအီၤတသ့ဘၣ်, ခီဖျိလၢယွၤမၤတၢ်ဒိၣ်လၢယဃိန့ၣ် ယလဲၤအိၣ်ဘၣ်ဒၣ် ပဃ့ၢ်ဝဲဒ်န့ၣ် ပလဲၤအိၣ်ဘၣ်ဒၣ်လၢပှၢ်ပူၤဘၣ်နီၤ, ပှၢ်ပူၤဘၣ်ဒ်န့ၣ် ယကူးဘုသ့ထီၣ် နဂၤ ယသူၣ်ဘုလၢသ့ထီၣ်ဘၣ်နီၤ, ဘၣ်မနုၤအဃိလၢန့ၣ် အန့ၣ်တချုးဒံးလၢထံကီၢ်တၢ်အိၣ်သးဒံးဘၣ်န့ၣ် ယအိၣ်ဒၣ်လၢဟံၣ်လီၤဘၣ်နီၤ, ယမါတခါလီၤလၢခီပျီပူၤဘၣ်, အဃိဒီး ယသ့ၣ်ညါဘၣ်ဒၣ်လၢကစၢ်ယွၤဆိၣ်ဂ့ၤယၤ, ဘၣ်ဒ်န့ၣ် ယလဲၤဝဲဒၣ်လၢပှၢ်ပူၤ ဘၣ်ဒ်န့ၣ် ယကဘၣ်လဲၤထီၣ်ဝဲဒၣ်ကၠိဘၣ်နီၤ, ပကဘၣ်လဲၤထီၣ်ဒၣ်လၢဒဲကဝီၤဘၣ်နီၤ, တၢ်ကီတၢ်ခဲအနဂၤတၢ်ခုယၤဖဲန့ၣ်ဒဲကဝီၤဘၣ်ဒ်န့ၣ် ပလဲၤတုၤဘၣ်နီၤ, ပလဲၤတုၤတၢ်လၢယၤန့ၣ် ပှၤမ့ၢ်ခံလဲၣ်ယၤန့ၣ် ပှၤသ့ၣ်ညါလီၤမ့ၢ်နီၤ, ယၤန့ၣ် ယမလဲၤတဲဘၣ်နီၤ, လၢနံၤမလဲၤမလဲၤ လၢနံၤမလဲၤမလဲၤလီၤ, နံၣ်ခဲလၢာ်လီၤ. ဘၣ်ဒ်ယလဲၤတုၤဘၣ်ဒ် ယလဲၤန့ၣ် ယလဲၤဘၣ် ယလဲၤတုၤလၢမုၢ်လွံၢ်နံၤမ့ၢ်နီၤ, မုၢ်လွံၢ်နံၤဘၣ်ဒ်န့ၣ် အနဂၤ ဘီဒဲးခိၣ်န့ၣ် သံကွၢ်ယၤဘၣ်နီၤ, ဘီဒဲးခိၣ်လၢ အန့ၣ် ယဖါတံၢ်ဖဲန့ၣ် အဒီ ယီၤဖးအဃိသတး ဘၣ်ဒ်သံကွၢ်ယၤလၢတဲနကထီၣ်ကၠိဧါ, ယတဲယကထီၣ်, အန့ၣ်ယလဲၤတုၤမုၢ်လွံၢ်နံၤဘၣ်နီၤ, ယလဲၤတုၤမုၢ်လွံၢ်နံၤ မုၢ်ယဲၢ်နံၤန့ၣ် ယလဲၤအကၠိတဘျီဃီလီၤ, မုၢ်ယဲၢ်နံၤယလဲၤအကၠိ မုၢ်ဃုနံၤန့ၣ် ယလဲၤအိၣ်ဘီဒဲးတဘျီဃီလီၤ. ယလဲၤအိၣ်လၢဘီဒဲးက့ ယကွၢ်ပသံသကိးဖိခွါမဲာ်န့ၣ် လီၤအဲၣ်လီၤကွံပသံ ယၤန့ၣ် ယအိၣ်ဆိပသ့ၣ်ညါကျါတဂၤ, ဘၣ်ဆၣ်သနာ်က့န့ၣ် ယၤန့ၣ် တတီ အငယ်စိတ်မရှိဘူးပေါ့နော်, ယၤန့ၣ်တၢ်ထံၣ်ဆံးလီၤ ယသးနံၣ်တအိၣ်နီတစဲးဘၣ်, ဘၣ်ဒ်န့ၣ် ယလဲၤအိၣ် ယယံာ်လီၤ ဘၣ်ဒ်န့ၣ် ပခံဘၣ်နီၤ, ဘၣ် ဖဲန့ၣ်ခါန့ၣ် ယလဲၤတုၤတၢ်ဒိ ယလဲၤထီၣ်ကၠိန့ၣ်အိၣ်ဝဲဒၣ် 6 နလါဖဲသးကလၢာ်ဘၣ်ဒ် ကီလၢပဂီၢ်ဘၣ်နီၤ, ပလံာ်န့ၣ်စဲးခံလၢပဂီၢ်န့ၣ် လဲၤဖးယံၤဘၣ်နီၤ, ဘၣ်ဒ်န့ၣ် ယကဘၣ်လူၤပသံလံာ်သ့ၣ်တဖၣ်မ့ၢ်နီၤ, ယကဘၣ်ဖးပသံလံာ်သ့ၣ်တဖၣ် တၢ်ဒိးစဲးတၢတၢတဘျီဘၣ်နီၤ, မ့ၢ်တဲလၢယမၤလိတၢ်န့ၣ် တၢ်ဒိးစဲးတၢတၢတဘျီန့ၣ် ယမၤလိဝဲဒၣ် ယဖးဒၣ်လံာ်န့ၣ် ဟါခီန့ၣ်တုၤလၢ 12 နၣ်ရံၣ်နၤ, ဘၣ်မနုၤလၢအဃိန့ၣ် လံာ်သ့ၣ်တဖၣ်န့ၣ် ကီဒၣ်လၢယဂီၢ်ဘၣ်နီၤ, ဘၣ်ဒ်န့ၣ် ယဖျဲးဒၣ်တၢ်ဒိးစဲးန့ၣ် ယမ့ၢ်တဲန့ၣ် ယဟီၣ်ခိၣ်ဂီၤနီၤ, ယဟီၣ်ခိၣ်ဂီၤန့ၣ် ယဖးပသံလံာ်မး, ယဟီၣ်ခိၣ်ဂီၤန့ၣ်နံၣ်လီၤ 18 မးလီၤဘၣ်နီၤ, ဘၣ်ဒ်န့ၣ် အန့ၣ် ယဆိကမိၣ်သးလၢယၤန့ၣ် ယဖီၣ်န့ၢ်စှၤကတၢၢ်န့ၣ်ဘၣ်နီၤ, ယသကိးဖိသ့ၣ်တဖၣ်န့ၣ် အဖီၣ်အိၣ်လီၤ တနီၤန့ၣ် 7 မး အန့ၣ် 8 မးလီၤဘၣ်နီၤ, အဃိန့ၣ် ယသးဂ့ၤအဘၣ်န့ၣ်ဆူၣ်ထီၣ်ဝဲဒၣ်လၢ ယတၢ်ကျဲးစၢးအဖီခိၣ်လီၤဘၣ်နီၤ, ဘၣ်မနုၤအဃိလၢန့ၣ် ယလဲၤကၠိန့ၣ် စဲးခံဒၣ်လၢယဂီၢ်အဃိတစဲး, ဘၣ်ဒ်န့ၣ် ယပထီၣ်ဝဲဒၣ်အတီၢ်ဆံဖဲန့ၣ် တဝီဘၣ်တဝီ ပထီၣ်ထီၣ်ထီၣ်ဘၣ်ဒ်န့ၣ် တုၤဝဲဒၣ်လၢတၢ်ဒိးစဲးအကတၢၢ်တဘျီဘၣ်နီၤ, တၢ်ဒိးစဲးအကတၢၢ်တဘျီဘၣ်ဒ်န့ၣ် ယမိၢ်န့ၣ် အလဲၤအိၣ်ဝဲတမုာ်ဘၣ်နီၤ, လၢဒဲကဝီၤဖဲန့ၣ် အလဲၤအိၣ်ဝဲတမုာ်ဘၣ် တၢ်ကဟဲက့ၤဝဲဒၣ်, တၢ်ကဟဲက့ၤဝဲဒၣ်ဘၣ်ဒ်န့ၣ် တဲတၢ်ကဟဲက့ၤကိးဃုာ်လၢယၤဘၣ်နီၤ, တၢ်ကဟဲက့ၤကိးဃုာ်လၢယၤ ဘၣ်ယၤန့ၣ် သရၣ်မုၣ်ဟံးဃာ်ပှၤလံာ်ဘၣ်နီၤ, ဘၣ်ဒ်ယဖးန့ၣ်ဟံးဃာ်ပှၤန့ၣ် ပကၠိန့ၣ်ပ့ၤဝဲဒၣ် ခံနွံသၢနွံလီၤဘၣ်နီၤ, မ့ၢ်လၢအတီၢ် 10 အပှဲၤန့ၣ် မ့ၢ်လၢတီၢ်ဂၤန့ၣ် အဝဲသ့ၣ်တဖၣ်ဖျဲးဒၣ်ဒိးစဲး မ့မ့ၢ်လၢပဂီၢ်န့ၣ် စးကဲးရှ့, ဘၣ်ဒ်န့ၣ် ပဖးတကိး ပဖးလံာ်ဘၣ် ယမိၢ်တဲဒၣ်တဲတၢ်ကက့ၤဒီးတၢ်က့ၤကိးဃုာ်ယၤ ဘၣ်ဟဲတဲဒၣ်လၢယဘီဒီးခိၣ်ဘၣ်နီၤ, ယဟဲတဲဒၣ်လၢယဘီဒီးခိၣ်တဲဝဲဒၣ် ဒီးတၢ်မ့ၢ်က့ၤန့ၣ် တၢ်က့ၤကိးတၢ်ဖိမုၣ်ဘၣ်နီၤ, ဘၣ်ဒ်န့ၣ် အနဂၤတဂၤဘီဒီးခိၣ်သံကွၢ်ယၤဘၣ်နီၤ, တဲတဲနကက့ၤပိာ်နမိၢ်အခံဧါဒီး, ဘၣ်ဒ်န့ၣ် မ့မ့ၢ်လၢယၤတဂၤန့ၣ် ယမိၢ်မ့ၢ်က့ၤကိးယၤန့ၣ် ယကက့ၤပိာ်အခံလီၤ. ယမိၢ်မ့ၢ်တဲလၢအိၣ်တ့ၢ်န့ၣ် ယကအိၣ်တ့ၢ်လီၤ. ဖဲန့ၣ်အဆၢကတီၢ်ဘၣ်ဒ်န့ၣ် တဂၤဘီဒီးခိၣ်န့ၣ် တဲဒၣ်ယမိၢ်ဘၣ်နီၤ, တဲဒၣ်လၢကွၢ်ဖဲနသးလီၤဒီး နမ့ၢ်ဆိကမိၣ်လၢနဖိမုၣ်အ ရှေ့ရေး န့ၣ် ပာ်တ့ၢ်အီၤ ပေါ့နော်, တၢ်ဒိးစဲးအိၣ်တ့ၢ်လၢအကတၢၢ်တဘျီလီၤဒီး ဖဲန့ၣ်အဆၢကတီၢ်ဘၣ်ဒ်န့ၣ်ဒီး ယမိၢ်တဲတဲ အိၣ်တ့ၢ် ပေါ့နော်, ဘၣ်ယအိၣ်တ့ၢ် ဘၣ်ဒ်န့ၣ် လၢတၢ်ဒိးစဲးအဂီၢ်န့ၣ် ဒ်တၢ်သ့လၢအအိၣ်ဒီးယၤန့ၣ် ယဖးလံာ် ပေါ့နော်, ယဖးလံာ်ဘၣ်ဒ်န့ၣ် ဖဲမ့ၢ်တဲလၢဖုၣ်လၢကစၢ်ယွၤအဘျုးန့ၣ် ပဒိးစဲးဘၣ်ဝံၤ, ပဒိးစဲးဘၣ်ဝံၤဘၣ်ဒ်န့ၣ် တၢ်ဒိးစဲးအဖီသ့ၣ်တဖၣ် ပေါ့နော်, အီစ့န့ၣ်ကထွဲဒၣ်လၢ လါလွံၢ်လါတလါ ပေါ့နော်, ဖဲန့ၣ်အဆၢကတီၢ်ဘၣ်ဒ်န့ၣ် ပမ့ၢ်တဲလၢဖုၣ်န့ၣ် အန့ၣ် အီစ့ထွဲ ပေါ့နော်, ဘၣ်ဒ်န့ၣ် ဒဲကဝီၤနွံဘ့ၣ်ဘၣ်, ဒဲကဝီၤနွံဘ့ၣ်န့ၣ် ပှၤကၠိဖိန့ၣ်အိၣ်ဝဲဒၣ် 400 ဘျဲၣ် ပေါ့နော်, 400 လၢ 500 လၢန့ၣ် ပှၤခီဘၣ်ဒ်န့ၣ် သရၣ်မုၣ်သ့ၣ်တဖၣ်န့ၣ် ဟဲကျါလီၤဒၣ်ပှၤမံၤပှၤသၣ်သ့ၣ်တဖၣ် ဖဲန့ၣ်အဆၢကတီၢ်န့ၣ် ယဃ့ဘါထုကဖၣ်လၢကစၢ်ယွၤ ပေါ့နော်, ယတဲကစၢ်ယွၤ ယမ့ၢ်မၤစၢၤယၤလၢယမ့ၢ်ဖျိထီၣ်ဘၣ်ဒၣ်အတီၢ် 10 န့ၣ် ယကဟဲက့ၤအုၣ်ယသး ပေါ့နော်, ယကဟဲက့ၤအုၣ်သးလၢ မိၢ်တၢ်ဖှိၣ်လၢနအိၣ်ရှဲ ပေါ့နော်, ယတဲဒ်န့ၣ်စ့ၢ်, ဘၣ်ဒ်န့ၣ် အန့ၣ် မ့ၢ်ကျါလီၤလံာ်ဝံၤ, မ့ၢ်ကျါလီၤလံာ်ဝံၤ ယလဲၤကွၢ်ချံခံဘျီ ယတထံၣ်ယမံၤဘၣ် ပေါ့နော်, ယတထံၣ်ယမံၤဘၣ် ယသးကနီၤပသးဘၣ်ဒီး ယတခွါမုၣ်န့ၣ် အဝဲတဲကနီၤလီၤ ယသးဒ်တဲဝဲဒၣ်ဒီး နမ့ၢ်တဖျိဘၣ်နသးမၤဒ်လဲၣ်ဟီလဲၣ်ဒီး ယတဲဒ် ယတီတဘၣ်ဘၣ်န့ၣ် ဘၣ်ဒီး ယသံကွၢ်ယသကိးဖိလၢဟဲဝါ ပေါ့နော်, လၢ တကၠိဒၣ် ပေါ့နော်, ဘၣ်ဒီးအဝဲသ့ၣ်တဖၣ် ဆှၢန့ၢ်ယၤလၢယမံၤတပၤ ဖဲန့ၣ်အဆၢကတီၢ်ဘၣ်ဒ်န့ၣ် ယတဲတစံးနၤဒံးဘၣ် ယသးလဲၤကွၢ်ကဒီးသၢဘျီတဘျီပှဲၤထီၣ် ပေါ့နော်, ယလဲၤကွၢ်ဘၣ်န့ၣ် ယထံၣ်ယမံၤ ပေါ့နော်, ယထံၣ်ယမံၤ ယသးခုဒိၣ်မး, ဒီးယစံးဘျုးဘၣ်ဒၣ်ကစၢ်ယွၤလၢမၤတၢ်ဒိၣ်လၢယဃိ, လၢယတၢ်မၤလိစးထီၣ်ဝဲဒၣ်လၢမူစူၣ် ပေါ့နော်, တၢ်မၤလိစးထီၣ်ဝဲဒၣ်လၢမူစူၣ် တုၤဝဲဒၣ်လၢအတီၢ် 10 န့ၣ် ယမၤလိဘၣ်ဒၣ်တၢ်ဂ့ၤဂ့ၤဘၣ်ဘၣ် ပေါ့နော်, အဃိန့ၣ် ယစံးဘျုးဘၣ်ဒၣ်ကစၢ်ယွၤဒိၣ်မး ဒီးအဲၣ်ဒိးဟ့ၣ်ဂံၢ်ဘါစ့ၢ်ကီး ပပုၢ်မ့ၢ်ဂ့ၤ ပဝဲၢ်လၢအမၤလိမၤဒိးတၢ်ကိးဒံကိးနီၢ်ဂၤဒဲးစ့ၢ်ကီးနီၤ, လၢ သုတၢ်မၤလိအပူၤန့ၣ် သုတသ့ၣ်စၢ်လီၤသုဂံၢ်သုဘါတဂ့ၤ, တၢ်ဆၢကတီၢ်န့ၣ်အိၣ်ဒၣ်ဒီးပှၤ လၢခဲကနံၣ်လၢပနီၢ်ဆံးအကတီၢ်လၢပကဘၣ်မၤလိတၢ်လီၤ. ဖဲပတုၤတၢ်လီၢ်တပူၤဂ့ၤတပူၤဂ့ၤန့ၣ် ပကမၤလိမၤဒိးသကိးတၢ်န့ၣ်တက့ၢ်. ဒီး ခံခါတခါန့ၣ် လၢ လံာ်ဖျါဒၣ်ဖဲလံာ်ထါစံးထီၣ်ပတြၢၤ 46 အဆၢဖိ 1 နီၤ, လံာ်ထါစံးထီၣ်ပတြၢၤ 46 အဆၢဖိ 1, ယွၤမ့ၢ်ယတၢ်ပူၤဖျဲးအလီၢ်ဒီးယဂံၢ်ယဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. လၢခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် ယထီၣ်ဘးဒၣ်တီၢ် 10 ဒီးယဖျိထီၣ်ဘးဝဲဒၣ်, ဒီး ယဟဲန့ၣ်ဂၤ ပေါ့နော်, ယဟဲက့ၤလၢယဒူသဝီဒီး ယဒူသဝီန့ၣ်တဲဝဲဒၣ်လၢ ပှၤလိၣ်ဘၣ်ဒၣ် သရၣ်မုၣ်လၢကသိၣ်လိဒၣ် ပေါ့နော်, ယနီၢ်ကစၢ်ဒၣ်ယဲန့ၣ် လၢယတၢ်အိၣ်မူအပူၤန့ၣ် ယတမံမီၢ်ပူၤဝဲဒၣ်လၢ ယကသိၣ်လိတၢ်ဘၣ်, ယဝၤသနာ်လၢတပာ်ဘၣ် ပေါ့နော်, လၢယတၢ်အိၣ်မူအပူၤန့ၣ် ယမံမီၢ်ပူၤန့ၣ်အိၣ်ဒၣ်လၢ လၢတၢ်ကမၤဒၣ်ကစၢ်ယွၤတၢ်ဖံးတၢ်မၤလၢအမ့ၢ်ဒၣ်တၢ်စံၣ်တဲၤလီၤမ့ၢ်ဂ့ၤ, ဒီးလၢတၢ်မၤဘျါက့ၤတၢ်လီၤ ပေါ့နော်, ဘၣ်ဆၣ်သနာ်က့ တၢ်မၤလၢအမ့ၢ်ဒၣ်တၢ်သိၣ်က့ၤသီက့ၤစ့ၢ်ကီး မ့ၢ်စ့ၢ်ကီးကစၢ်ခရံာ်အတၢ်မၤအဒိၣ်ကတၢၢ်တမံၤလၢဟီၣ်ခိၣ်ချၢစ့ၢ်ကီးန့ၣ်လီၤ. ဒီး မ့ၢ်တဲန့ၣ် ယဟဲက့ၤ ပေါ့နော်, ယဟဲက့ၤဒီးယသိၣ်လိဘၣ်တၢ်လၢ ပဒူသဝီပတၢ်အိၣ်တၢ်ဆိးအပူၤဖဲန့ၣ် မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးစ့ၢ်ကီး ကသ့ၣ်ညါဘၣ်စ့ၢ်ကီးဒၣ်လီၤ. လၢပတၢ်မၤတခါအပူၤ ပမၤသကိးတၢ်န့ၣ် တၢ်ကီတၢ်ခဲတအိၣ်ထီၣ်ဘၣ်န့ၣ် တအိၣ်ဝဲဒၣ်နီတဘျီဘၣ်. တၢ်ကီတၢ်ခဲန့ၣ် အိၣ်ထီၣ်ဝဲဒၣ်ကလုာ်ကလုာ်လီၤ. ပသိၣ်လိနဲၣ်ယိၤတၢ်အပူၤစ့ၢ်ကီး တၢ်ကီတၢ်ခဲအိၣ်ထီၣ်ဝဲဒၣ်ကလုာ်ကလုာ်ဒီး လၢသရၣ်သရၣ်မုၣ်အသ့ၣ်တဖၣ်အကျါန့ၣ် ယၤန့ၣ်ယညါစၢ်ကတၢၢ်လီၤ. ဘၣ်ဒ်န့ၣ် တဘျီဘျီန့ၣ် တၢ်ကီတၢ်ခဲမ့ၢ်အိၣ်ထီၣ်ဘၣ်ဒ်န့ၣ် ဒ်သိးလၢ လၢကၠိဖိပဘၣ်အဖီခိၣ်မ့ၢ်ဂ့ၤ, လၢကၠိဖိအဖီခိၣ်မ့ၢ်ဂ့ၤ ပေါ့နော်, တၢ်ကီတၢ်ခဲအိၣ်ထီၣ်ဝဲဒၣ်သ့ လၢတၢ်မၤတခါအဖီခိၣ် ပေါ့နော်. ဖဲန့ၣ်အဆၢကတီၢ်န့ၣ် သရၣ်သရၣ်မုၣ်သ့ၣ်တဖၣ်န့ၣ် တဘျီဘျီန့ၣ် အမဲာ်ထံလီၤဝဲဒၣ် ဘၣ်ဒ်န့ၣ် ယတတဲ ပေါ့နော်, အန့ၣ် ယဖးဘၣ်ဒၣ်လံာ်တဘ့ၣ် ပေါ့နော်, ယတဲလၢ မ့ၢ်အဝဲသ့ၣ်တဖၣ်န့ၣ် တူၢ်နီၣ်တတူၢ်နီၣ် ယတသ့ၣ်ညါဘၣ် ပေါ့နော်, ယတဲလၢ ယဖးဘၣ်ဒၣ်လံာ်တဘ့ၣ်, လံာ်တဘ့ၣ်န့ၣ်တဲဒၣ်ပှၤလၢ ပှၤမ့ၢ်တဲပှၤလၢတၢ်ဂ့ၤ ပေါ့နော်, လၢပကဘၣ် ဘှီက့ၤပသးန့ၣ် ပကဘၣ်အိးထီၣ်ဒၣ်ပနၢ်လဲၢ်လဲၢ် ပေါ့နော်, ပကဘၣ်အိးထီၣ်ပနၢ်လဲၢ်လဲၢ်လၢ ပကဘၣ်ကနၣ်ဒၣ် တၢ်ဂ့ၤလၢပှၤသိၣ်ပှၤသီပှၤလၢပကဘၣ် ဘှီက့ၤပသး ပေါ့နော်. မ့မ့ၢ်ပှၤမ့ၢ်တဲပှၤလၢပှၤကဒုးလီၤဃံၤပှၤန့ၣ် ပနၢ်န့ၣ် ပကဘၣ်ပာ်ဒ်ပှၤနၢ်တအၢအသိး ပေါ့နော်. ယတဲန့ၣ် ဘၣ်ဒ်န့ၣ် အဝဲသ့ၣ်တဖၣ်န့ၣ် လူၤပိာ်ထွဲလီၤမ့ၢ်နီၤ. ယတၢ်သိၣ်လိန့ၣ် ယတတဲတနံၤဒ်တၢ်ကီတၢ်ခဲတအိၣ်ဘၣ်, ခံနံၤတနံၤဒ် ကီဒိၣ်တစဲးမ့ၢ်နီၤ, တၢ်ဂ့ၢ်န့ၣ်အိၣ်ထီၣ်ဝဲဒၣ်ကလုာ်ကလုာ်, အဃိန့ၣ် တဘျီဘျီဒၣ်လဲာ်န့ၣ် သရၣ်မုၣ်သ့ၣ်တဖၣ်န့ၣ် အမဲာ်ထံလီၤဝဲဒၣ်, ပှၤယၤန့ၣ် အိၣ်ဒီးယဟ့ၣ်ဂံၢ်ဟ့ၣ်ဘါမ့ၢ်ဒီး ဒ်ငါလီၤ, ယတဲအီၤနံၤစါမ့ၢ်နီၤ, ဒီးလၢယတၢ်မၤလိအပူၤစ့ၢ်ကီးန့ၣ် ဖိသၣ်သ့ၣ်တဖၣ်န့ၣ် အိၣ်ဝဲဒၣ်အဂၤ 200 ဘျဲၣ်မ့ၢ်နီၤ, အိၣ်ဝဲဒၣ်အဂၤ 200 ဘျဲၣ် အဝဲသ့ၣ်တဖၣ်န့ၣ် အနၢ်လိၤတနီၤအိၣ်, အနၢ်က့ၣ်တနီၤအိၣ်, တဘျီမ့ၢ်နီၤ, တဘျီန့ၣ် ပဘၣ်ဟးဘါယွၤ မ့ၢ်ဟံၣ်ဘီ မ့ၢ်ကွဲပှၤမ့ၢ်နီၤ, မ့ၢ်ကွဲပှၤတဲ နဘၣ်ကၠီၣ်နံၤဖိသၣ်တၢ်သးဝံၣ်ဒီး, ဘၣ်ဒီးနံၤဖိသၣ်သ့ၣ်တဖၣ်န့ၣ် ယကၠီၣ်ပၠးညါတၢ်သးဝံၣ်န့ၣ် အကထူၣ်ပသံမ့ၢ်နီၤ, အကထူၣ်ပံပၢ်ပသံလီၤ, ဘၣ်ဒီး ယၤက့ယသးလီၤမ့ၢ်နီၤ, ယသးလီၤဘၣ် ယမဲာ်ထံလီၤ, ယမဲာ်ထံလီၤဘၣ်ဒီး ဂီၤခီတဂီၤဘၣ်ဒီး အတဂၤကၠိခိၣ်ဟဲ, အတဂၤကၠိခိၣ်ဟဲဘၣ် အတဂၤကၠိခိၣ်တဲအီၤလၢ နဂၤ သုသရၣ်မုၣ်ကၠီၣ်ပၠးသုတၢ်သးဝံၣ်န့ၣ် ဘၣ်မနုၤသုတကနၣ်လဲၣ်, ဘၣ်မနုၤလၢသုဘၣ် သုသရၣ်မုၣ်န့ၣ် အမဲာ်ထံဘၣ်လီၤလဲၣ်မ့ၢ်နီၤ. ဖဲန့ၣ်အဆၢကတီၢ်ဘၣ်ဒ်န့ၣ် အတဂၤကၠိခိၣ်န့ၣ် ဟ့ၣ်အီၤတၢ်ကမၣ်မ့ၢ်နီၤ, ဟ့ၣ်အီၤတၢ်ကမၣ်လၢကဘၣ်ဆၢထၢၣ်တၢ်လၢနီၢ်တယၢ်အမဲာ်ညါ ဒီနံၤကျၢၤန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်ဆိၣ်ဂ့ၤလၢကၠိဖိသ့ၣ်တဖၣ်အဂီၢ်အဃိ မူခိၣ်တဘ့ၣ်န့ၣ် ဟဲအၢၣ်ထီမ့ၢ်နီၤ, မူခိၣ်တဘ့ၣ်န့ၣ် ဟဲအၢၣ်ထီဒၣ်ဘၣ်ဒ်န့ၣ် ဟဲအၢၣ်ထီဒၣ်ဘၣ်ဒီး အဝဲသ့ၣ်တဖၣ်န့ၣ် တတူၢ်ဘၣ်လၢတၢ်ကမၣ်ဒီနံၤကျၢၤဘၣ်မ့ၢ်နီၤ, တူၢ်ဘၣ်ဒၣ်တစိၤဖိဒီးက့ၤကွၢ်န့ၣ်လၢအတီၢ်ချါအပူၤလီၤ. အဃိဒီးယအဲၣ်ဒိးတဲဒၣ်လၢ ပှၤမၤလိတၢ်ဖိကိးဒံကိးနီၢ်ဂၤဒဲးမ့ၢ်နီၤ, သုကအိၣ်ဒီးတၢ်ဒိကနၣ် သုသရၣ်သရၣ်မုၣ်အကလုၢ်, ခီဖျိလၢသုဃိန့ၣ် သုသရၣ်သရၣ်မုၣ်သ့ၣ်တဖၣ် သုမိၢ်သုပၢ်သ့ၣ်တဖၣ် အမဲာ်ထံသုတလီၤဘၣ်တဂ့ၤအဂီၢ်န့ၣ် မ့ၢ်စ့ၢ်ကီးယတၢ်အဲၣ်ဒိး တဲဒုးနၢ်ပၢၢ်စ့ၢ်ကီးသုစ့ၢ်ကီးန့ၣ်လီၤ. ခံပီၣ်တီၣ်တပီၣ်တီၣ်မ့ၢ်ဒၣ်လၢ ယတၢ်သိၣ်လိနဲၣ်ယုၤ ခီဖျိလၢကစၢ်ယွၤဆိၣ်ဂ့ၤယၤအဃိန့ၣ် ယသိၣ်လိနဲၣ်ယုၤဘၣ်တၢ်ခံနံၣ်လၢာ်န့ၣ် လဲၤဒၣ်တၢ်ဂ့ၤဘၣ်အဃိန့ၣ်လီၤ. ဒီးမ့ၢ်လၢသၢန့ၣ် မ့ၢ်ဝဲဒၣ်လံာ်စီဆှံဖိလၢအစံးဘၣ်ပှၤ မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကအိၣ်ထီၣ်န့ၢ်သုအဂီၢ်လီၤ. ဒီး ခီဖျိလၢကစၢ်ယွၤဘျုးအဃိန့ၣ် ယသိၣ်လိဘၣ်ဒၣ်တၢ်ဂ့ၤဘၣ်ဒီး ယၤန့ၣ် ယပာ်လီၤယသးလၢယကခါထီၣ်ကဒီးယခီၣ်မ့ၢ်နီၤ, ဒီးယကလဲၤမၤလိဝဲဒၣ်မိၢ်လံာ်စီဆှံကၠိ ဘၣ်ဒ်န့ၣ် ယသးဟးထီၣ်န့ၣ် မ့ၢ်တအဲၣ်ဘၣ်မ့ၢ်နီၤ, မ့ၢ်တအဲၣ်ဘၣ် မ့ၢ်ယူတ့ၢ်ဧါ တဲဒၣ် နဂၤနညါစၢ်ဒ်လီၤ ဒီးသိၣ်လိဘၣ်စၢၤဒၣ်မ့ၢ်နီၤ, ယတဲအီၤလၢယညါစၢ်က့ၤ လၢယစိၤဒီးယဆၢကတီၢ်န့ၣ် ယအဲၣ်ဒိးလူၤဒၣ်တၢ်မၤလိလီၤမ့ၢ်နီၤ, ဖဲန့ၣ်အဆၢကတီၢ်န့ၣ် ယပာ်လီၤယသးမ့ၢ်နီၤ, ယပာ်လီၤယသးဘၣ်န့ၣ် ယမ့ၢ်ယဝဲၢ်ဟံးန့ၢ်အဖီၣ်, ဒီးလၢယဖီၣ်တဘ့ၣ်အပူၤန့ၣ် ဒ်ယတဲတ့ၢ်မ့ၢ်ကဲၣ်အသိးလီၤ ယမံၤန့ၣ်အိၣ်ခံယူၢ်, ဘၣ်ယကဘၣ်ထၢနုာ်ယမံၤဖဲလဲၣ်တယူၢ်မးတသ့ၣ်ညါ, ဘၣ်ဒီး အါဒၣ်တက့ၢ်န့ၣ် ယမံၤန့ၣ်လၢ လါရိစီၤ ယထၢနုာ်က့ၤလၢလါရိ, ဖဲန့ၣ်အဆၢကတီၢ်ဘၣ်န့ၣ် ယဖံးဖီၣ်န့ၣ် ယဘၣ်ယူၤဝဲဒၣ် ခီဖျိလၢအိၣ်ထဲကီၤလၤကျိာ်မ့ၢ်နီၤ, ကီၤလၤကျိာ်ဘၣ် ယခီဖျိလၢ ယဘၣ်ယူၤဝဲဒၣ်လၢတၢ်ကီတၢ်ခဲကအိၣ်ထီၣ်ဝဲဒၣ်လၢ သ့ပြီးဒီးယကွဲးကလီၤဝါတဘၣ်အဃိမ့ၢ်နီၤ, ဖဲန့ၣ်အဆၢကတီၢ်ဘၣ်န့ၣ် ခီဖျိလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါခဲလၢာ် ယဃုဖးဒၣ်လံာ်, ဒီးယဖံးပှဲၤဘၣ်ဒၣ်ယဖီၣ်သ့ၣ်တဖၣ်န့ၣ်ဂ့ၤဘၣ်ဘၣ်န့ၣ်လီၤ. ဒီးယဟဲဘၣ်ဒ်န့ၣ် ယကဘၣ်ဖံးဝဲဒၣ်တၢ်ဒိးစဲးမ့ၢ်နီၤ, မၤတနံၤပလဲၤဖံးဝံၤလံ, ကဘၣ်ဖံးဝဲတၢ်ဒိးစဲးဖီၣ်န့ၣ်လီၤဒၣ်လၢ စဲးတလးဘဲမ့ၢ်နီၤ, အန့ၣ်လီၤဒၣ်လၢစဲးတလးဘဲ, ဘၣ်ဒ်န့ၣ် ယမၤဝံၤဝဲဒၣ်ယဖီၣ်သ့ၣ်တဖၣ်, ဘၣ်ဒ်န့ၣ် ယကဘၣ်ဖံးဝဲဒၣ်လံာ်ခံမိၤၡ့ဒီးမၢ်ကူးမ့ၢ်နီၤ, ဒီးယကွၢ်လီၤလီၤလံာ်စီဆှံဘ့ၣ်အပူၤဒီးထဲလီၤကလီၤဝါ, ဘၣ်ဒီး ယၤန့ၣ် ယစံးအိၣ်လၢယၤန့ၣ် ယမ့ၢ်ဘၣ်ဖံးတၢ်ဒိးစဲးန့ၣ် မ့မ့ၢ်ဟ့ၣ်ယၤတၢ်ခွဲးတၢ်ယာ် တလါခံလါန့ၣ် ယဖးဃာ်လံာ်လၢတလါခံလါမ့ၢ်နီၤ, ယဖးဃာ်လံာ်ဝံၤဘၣ်ဒ်န့ၣ် ယအိၣ်ဒၣ်အ့စ့စ့လီၤ မ့ၢ်တုၤလၢတၢ်ဒိးစဲးဘၣ်အိၣ်လီၤ ယက့ၤနွံဒီးယိာ်လီၤမ့ၢ်နီၤ, ယၤန့ၣ် ယစံးန့ၣ်စ့လၢယမၤလိတၢ်လံာ်မ့ၢ်နီၤ, ဘၣ်ဒ်န့ၣ် ဖီၣ်န့ၣ်လီၤလၢစဲးတလးဘဲန့ၣ် ယဖးဃာ်လံာ်လၢန့ၣ်လီၤ, စဲးတလးဘဲ စဲးတလးဘဲ တလးဘဲ နလးဘဲ, နလးဘဲဖဲန့ၣ်အခါဘၣ်အိၣ်က့ၤလၢအန့ၣ်မ့ၢ်နီၤ, ပတီၢ်ကၠိန့ၣ်အိၣ်ဒီးတၢ်ဒိးစဲးဘၣ်န့ၣ် ယပာ်ပတုာ်တၢ်ဖးလံာ်မ့ၢ်နီၤ, ယပာ်ပတုာ်အီၤဘၣ်ဒ်န့ၣ် ယတဲလၢ ယတနၢ်ပၢၢ်လံာ်လၢကလီၤဝါအါအါအဃိန့ၣ် ယတဲယသးဟဲအိၣ်လၢယဝဲၢ်လၢဖံမ့ၢ်နီၤ, ယကမ့ၢ်လၢအဝဲ ဒ် အန့ၣ် ယမ့ၢ်တသ့ၣ်ညါန့ၣ် ယကသံကွၢ်မ့ၢ်နီၤ, ယကသံကွၢ်အီၤဘၣ်ဒ်န့ၣ် အန့ၣ် ယဃ့ဒၣ်လၢကစၢ်ယွၤအအိၣ်မ့ၢ် ဒ်သိးယကဟဲဘၣ်ဒၣ်ဂ့ၤဂ့ၤဘၣ်ဘၣ်အဂီၢ်မ့ၢ်နီၤ, ယဖံးဖီၣ်က့ၤ ယဟဲဖံးဖံလီၤ, ယကဖံးတၢ်ဒိးစဲးအဂီၢ်က့ၤ ယဟဲအိၣ်ဖံမ့ၢ်နီၤ, ယဟဲအိၣ်လၢယဝဲၢ်ဖံ ယဟဲဖးလံာ်, ဘၣ်ဒ်န့ၣ် ယမ့ၢ်တဲန့ၣ် ယဟဲအိၣ်ဖံန့ၣ်ဂီၤခီန့ၣ် တၢ်လၢယၤတဂၤန့ၣ် ယမ့ၢ်စူၢ်တုၤလီၤ, ဂီၤခီန့ၣ် တၢ်ဘၣ်ကိးဂီၤထဲလီၤ ယၤကိးမုၢ်ဒဲးလီၤ, တဘျီဘျီဘၣ် ယဝဲၢ်မးတၢ်တထီလၢယၤဘၣ်ဒီး ယီၢ်ပတံလၢယခီၣ်ဘ့ၣ်, မ့ၢ်လၢခီဖျိန့ၣ် ခီဖျိယၤန့ၣ် အန့ၣ် ကသိးလၢ ပပၢ်သရၣ်ဒိၣ်တဲအသိးမ့ၢ်နီၤ ပကၢၣ်မ့ၢ်နီၤ, ပကၢၣ်မ့ၢ်လီၤ ပပာ်ဒိၣ်တၢ်မံလီၤ မ့ၢ်လီၤ, ဘၣ်ဆၣ်သနာ်က့လီၤ တၢ်ခဲလၢာ်န့ၣ် ယွၤမၤတၢ်အိၣ်ဒီးဃံအလၤ, ဂီၤခီမ့ၢ်မ့ၢ်ဘၣ်ယၤဒီး free မ့ၢ်တ့ၢ်က့ၤ ယဟဲက့ၤ ယဟဲတုၤ မ့မ့ၢ်ဒိကနၣ်ကစၢ်ယွၤကလုၢ်ကထါ မ့ၢ်နံၣ်ခံဖျၢၣ်က့ၤ ယၤနံၣ်အလီၤခံဖျၢၣ်လီၤ, မ့ၢ်နံၣ်တကျိၤက့ၤ ယၤယဂီၢ်က့ၤ နံၣ်အလီၤတကျိၤလီၤ. မ့ၢ်ဒၣ်လၢကစၢ်ယွၤပျဲအဖီဘၣ်နီၤ, ဘၣ်ဒ်န့ၣ် တချုးလၢယလဲၤဖံးဒံးအန့ၣ် တၢ်ဒိးစဲးမၤန့ၢ်က့ၤဘၣ်နီၤ, ပှ့ၤစရၤလီၤပတံတၢ်ကစီၣ်ဂၤမးတကံလီၤ, စရၤလီၤပတံတၢ်ကစီၣ်န့ၣ်လၢ အန့ၣ်ဂၤနုာ်ရှဲတၢ်ဖှိၣ် စရၤလီၤဖျိလၢအန့ၣ်ဂၤ တတီၤလၢဘဲ အဒဲကဝီၤဘၣ်နီၤ, ဒဲကဝီၤလၢဃ့ဘါထုကဖၣ်လၢယဂီၢ် ယကဘၣ်ဒိးစဲးတဘျီညါအံၤ, ဘၣ်ယရၤလီၤစ့ၢ်ကီးတၢ်ကစီၣ်လၢပှၤတဂၤဘၣ်တဂၤလၢယသ့ၣ်ညါဘၣ်နီၤ, ယရၤလီၤတၢ်ကစီၣ်တကံလီၤ. ယနာ်သပှၢ်ကတၢၢ်လၢပှၤကိးဒံကိးဂၤဒဲးအတၢ်ထုကဖၣ်အဃိန့ၣ် ယနာ်သပှၢ်ကတၢၢ်လၢယကမၤနၢၤတၢ်ဘၣ်နီၤ, ယလဲၤဖံးအဒိးစဲးက့ၤ ယသးတကနီၤဘၣ် လံာ်အက့ ကီတစဲးစဲး ဘၣ်ဆၣ်သနာ်က့ ဖံးဒ် ဖံးလၢအပှဲၤလီၤဘၣ်နီၤ, နာ်သပှၢ်ကတၢၢ်လၢယကမၤနၢၤဘၣ်တၢ်ဒီး ယကခါလီၤဘၣ်ကဒီးယခီၣ်ဘၣ်နီၤ, ယကခါလီၤဘၣ်ယခီၣ်လၢယကလဲၤဒီးမၤလိဘၣ်တၢ်န့ၣ်လီၤ. ဒီးလၢယတၢ်မၤလိလၢယကခါလီၤယခီၣ်အံၤန့ၣ် လၢယတၢ်ဖးလံာ်ဖးလဲၢ်အပူၤန့ၣ် ယသးစံးလီၤယသးဘၣ်နီၤ, ယသးစံးလီၤယသးဘၣ်ဆၣ်သနာ်က့ဒီး ယဝဲၢ်တၢ်ဖိသရၣ်လၢနုာ်ရှဲန့ၣ်တဲဒၣ်ယၤလၢတဲဒၣ် နခါနခီၣ်န့ၣ် နခါဒံးလီၤတခါလီၤဘၣ်နီၤ, နခါဒံးလီၤတခါလီၤ, နကဒံးအံၤလီၤဘၣ်နီၤ, ဘၣ်ဆၣ်သနာ်က့နဘၣ်ဂုာ်ကျဲးစၢး, နခါခါမံရၤဘၣ်ဒ်န့ၣ် နကတုၤဒၣ်လၢတၢ်မၤနၢၤဖီတၢၣ်လၢ နဒိးန့ၢ်ဘၣ်လီၤန့ၣ်လီၤ. အဝဲဟ့ၣ်ဆူၣ်ဒီး အဝဲတဲဟ့ၣ်ဂံၢ်ဘါယၤဒ်န့ၣ်ဘၣ်နီၤ, တၢ်မ့ၢ်တဲလၢယၤန့ၣ် ယတၢ်မုၢ်လၢ်ဒိၣ်ဘၣ်နီၤ, ယတၢ်တိာ်လၢ ယကဘၣ်ကဲထီၣ်တၢ်န့ၣ်ဒိၣ်ဘၣ်နီၤ, ယတတဲဘၣ်ပၠးန့ၢ်ပှၤနီတဂၤဒံးဘၣ်လၢယၤန့ၣ်, တဘျီဒ်ယတဲဘၣ်ပၠးန့ၢ်ယမိၢ်ဘၣ်နီၤ, ယတဲဘၣ်ပၠးန့ၢ်ယမိၢ်ဝဲ ယမိၢ်နံၤပတဲနီၤ, ယမိၢ်နံၤနံၤပတဲဒၣ်, ဘၣ်ဆၣ်သနာ်က့အဝဲန့ၣ်အိၣ်လီၤ ယတဲဝံၤလီၤ အဝဲကနၣ်လၢနံၤလီၤ မ့ၢ်ပာ်သးတပာ်သးတသ့ၣ်ညါဘၣ်, ဘၣ်ဆၣ်သနာ်က့ယၤန့ၣ် ဒ်သိးယကလဲၤတုၤလၢယဖီတၢၣ်လၢယမုၢ်လၢ်န့ၣ် ကတုၤဝဲဒၣ်အဂီၢ်န့ၣ် ယကဘၣ်ကျဲးစၢးလီၤဘၣ်နီၤ, အဃိဒီးပဝဲလၢအမ့ၢ်ဒၣ် ပှၤမၤလိတၢ်ဖိကိးဒံကိးနီၢ်ဂၤဒဲးနီၤ, ပမိၢ်ပပၢ်အဲၣ်ပှၤ ပမိၢ်ပပၢ်ဆှၢပှၤကၠိ, ပကဘၣ်ထီၣ်ကၠိဘၣ်နီၤ, ပကဘၣ်ထီၣ်ကၠိ ပကဘၣ်ကျဲးစၢးတၢ် ပတၢ်တိာ်တၢ်မုၢ်လၢ်န့ၣ်အိၣ်ဝဲဒၣ် ဂၤမံၤဂၤမံၤလီၤ တနီၤန့ၣ် အိၣ်ဝဲဒၣ်ဖးဒိၣ်ကံဘၣ်နီၤ ပတၢ်မုၢ်လၢ်န့ၣ်, အဃိသတးပကလဲၤကွၢ်ဃီၤဒၣ်ဆူ ပတၢ်မုၢ်လၢ်ဖီတၢၣ်လိၤလိၤဒီးပကလဲၤသကိးဘၣ်နီၤ, ဒ်န့ၣ်အသိး ခီဖျိလၢယတၢ်လဲၤခီဖျိသၢပတီၢ်အံၤဘၣ်နီၤ, ယတၢ်လဲၤဒၣ်သၢပတီၢ်အံၤလၢလံာ်စီဆှံသၢဆၢဒိၣ်ယၤဖီခိၣ်ဘၣ်နီၤ, ခီဖျိလၢယွၤမၤတၢ်ဒိၣ်လၢယဃိဒီးဆိၣ်ဂ့ၤဆိၣ်ဝါယၤ ယလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်န့ၣ် ပှဲၤဒီးယွၤဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ အဃိတၢ်ကီတၢ်ခဲမ့ၢ်အိၣ်ဒီးယၤဒ်လဲၣ်ဘၣ်ဆၣ်သနာ်က့န့ၣ် ယလဲၤခီဖျိဘၣ်ဝဲဒၣ်ဂ့ၤဘၣ်အဃိန့ၣ် လံာ်စီဆှံသၢတီၤအံၤဘၣ်နီၤ, ယကဆိးက့တတီၤလၢအမ့ၢ်ဝဲဒၣ် ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 118 အဆၢဖိ 1 ဘၣ်နီၤ, စံးထီၣ်ပတြၢၤယၤတက့ၢ်, အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်လၢလီၤထူလီၤယိာ်လီၤ. ယွၤဘၣ်အသးလၢပကဘၣ်စံးထီၣ်ပတြၢၤအီၤဒီး ယွၤမၤဘၣ်ပှၤလၢတၢ်ဂ့ၤလၢပတၢ်လဲၤခီဖျိအပူၤ အိၣ်ပှဲၤထဲတၢ်ဆိၣ်ဂ့ၤဆိၣ်ဝါအဃိန့ၣ် ကြၢးဝဲဒၣ်လၢပကဘၣ်စံးဘျုးစံးဖှိၣ်က့ၤအီၤန့ၣ်လီၤ. တဂီၤညါအံၤစ့ၢ်ကီး မ့ၢ်ဒၣ်ယတၢ်အုၣ်သး တၢ်လဲၤခီဖျိတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်သုကိးဒံကိးနီၢ်ဂၤဒဲး, ဒီးပှၤမၤလိတၢ်ဖိကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.